လေ့လာဟဲ လေ့လာရေးနၤ, ဒီးသုဟးလေ့လာရေး သုတမၤတလံၤတလဲၣ် ကွဲးနီၣ်ကွဲးဃါတၢ်ထံၣ်, ပှၤညီလၢ အီၣ်လၢဘျီကွၢ်ထိၣ်ဖိလံၣ်ဖိယူၤလၢန့ၣ်, ကဲ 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 ကွၢ်လၢဖးဝံၤလံ, န့ၣ်ဖျးလၢ်လံ, ဝါ, ဟံၣ်ကစၢ်လၢ်လဲၣ်န့ၣ် ဟံၣ်ကစၢ်, hello, လၢန့ၣ်ဟံၣ်ကစၢ်လၢ်လံ, ဂ့ၤမး ဟဲလၢခွါ, ကဲ တနွံညါအံၤကဲဝဲ long weekend မးနီၤ, အဝဲန့ၣ် Easter holiday, တကၠိဖိန့ၣ် အဝဲန့ၣ်မုၢ်ဂၢ်ဖါတံၢ်ကဟဲအိၣ်သကိးအီၤ, ဒီးတံၢ်ဆွံမံၤကဟဲဟးလိာ်ကွဲလၢဟး holiday မးနီၤ, ဟဲကွၢ် holiday ဟဲကွၢ်နၢ်သူၣ်ဒါ, မ့ၢ်ဒၣ်လဲၤတုၤပလံၤန့ၣ် ကွၢ်လီၤဂာ်တဂၤဒၣ် ပယီၤလၢ် ဒ်တမုၢ်ဟဲဒၣ်ဂ့ၤမးအံၤ, ပှၤကျဲဒိးဘၣ်သ့ပှၤညီအိၣ်လၢန့ၣ်တဂၤနီၤ မၤတၢ်အ့ၣ်လိာ်သးလၢထွံၣ် ဝ့ၢ်အဖျါဒၣ်ဝံၤကၠီလံဒီးပှၤဂၤအံၤ, အ့ၣ်ဒၣ်မၤတၢ်ဆံရၣ် စံနဒြဲလါ, နကန့ၣ် စံဒြဲလါဃုာ်လၢထွံၣ်အထီၣ်န့ၣ်, စံနဒြဲလါ are you finished? ဒ်အစံဒြဲလါခဲသုဒၣ်မၤကလၤ box စံဒြဲလါ နတဲလီၤဆၢဝဲထံၣ်နမၤမနုၤဒ်လဲၣ်, လၢနၢ်တံၤတခိၣ်, အအိၣ်လၢခါန့ၣ် အက့ၤထီၣ်လၢဒၢးပူၤဆူပသံၣ်ဂီၤန့ၣ်နီၢ်ပှၤန့ၣ် မ့ၢ်အဖိတက့ၤထီၣ် က့ၤထီၣ်လၢကစၢ်ဂၤဒၣ်ဘၣ်လဲၣ်, အဆံၣ်နီၤအိၣ်က့ၤဖဲကြၢးခီၣ်ထံးန့ၣ် အံၤတဘၣ်ဒီးတဘၣ်ဒီး ယကထဲးအီၣ်တဘၣ်ဒီးလီၤ ကီလဲၣ်, တဘၣ်ဒီးဖိဂၤပချီအီၣ်ဘဲဒၣ် ယကထဲးအီၣ်နီၤ, မၤမံၤ garden နီၤ, မၤမံၤ, မၤမံၤဒီးဖိမုၣ်ဒိၣ်ဂ့ၤမးနီၤ, ဝဲသူသူအဂ့ၤနီၤ, မ့ၢ်လဲၣ်, ယကိးကၠိယိၤန့ၣ် ယသ့ၣ်ဘၣ်ယိၤန့ၣ် တၢ်ကိးဟူနီၤ ဝဲကနၤနၤ, ဂ့ၤဒၣ်လဲာ်ဒါ, ခဲဆ့ၣ်နံၤဘၣ်မၤအံၤနၤ, အကရၢၢ်မး, ယကိးဟဲမၤစၢၤအံၤ, တဂၤဟဲဆိကမိၣ်, okay, ခဲအံၤဒ်သူၣ်ဒီးတၢ်ဖျးတၢ်မၤခီၣ်တၢ်, တၢ်တဲတဲဘၣ်ဆီက့ၤ, ဘၣ်ပျၢ်လီၤ, ပမ့ၢ်ဟဲကွၢ်နၢ်အ့ကနၣ်န့ၣ်, လၢန့ၣ်ဟါန့ၣ် လၢန့ၣ်ဘ့ၣ်န့ၣ်ယၤ, okay နီၤ ယက့ၤဖျးလီၤ, အိ ဟံၣ်ကစၢ်မၤအီၣ်ဆီအ့ၣ်ဆီ, ဆၣ်ကွၢ်တကွၢ်, ဟါ ဒၣ်ဒီးမၤတၢ်လီၤဘှံးလီၤတီၤကၢ်အိၣ်ဘှံးအသးယဲ, ခဲမနၤထီၣ်လီၤ, နဘၣ်မၤမီကါဘဲၣ်မုၢ်ဆ့ၣ်လီၤနအိၣ်လီၤအံၤပူၤ မုၢ်ဟါလီၤပလါ, ဟါ, တၢ်ဘ့ၣ်န့ၣ်, အံၤန့ၣ်, ပှၤ, အဘ့ၣ်အံၤဒီးအံၤ, နဘ့ၣ်လဲၣ် အဝဲမုၢ်တရိးတၢ်, ပှၤ, အမၤဆီအ့ၣ်တဝံၤဒီး, ဂီၤဘျါအိၣ်ဘျုးဘ့ၣ်ညါမး, တၢ်ဘ့ၣ်တၢ်အိၣ်တဘ့ၣ်အံၤ, တၢ်အံၤလဲၤထၢန့ၢ်မဟါအံၤ ဟ့ၣ်လီၤနၤ, မၤမံၤ garden ဒီး before after ဒီးပဒိလၢမဟါလံတၢ်ဘ့ၣ်အံၤ, တၢ်လီၤဒ်နကမၤတပှၢ်နီၤ, နကမၤတပှၢ်နီၤ, တဘၣ်ဒိခါန့ၣ် လီၤဖျးဝဲလဲၣ်ကတၢၢ်န့ၣ်, လဲၤကတၢၢ်န့ၣ် ဖျးလၢၤဝဲလဲၣ်. ဘၣ်မၤကရၢၢ် ခဲမုၢ်ဆ့ၣ်နံၤ ဘၣ်မၤကရၢၢ်, ပှၤဒါတၢ်တဝံၤန့ၣ်, ယခံဒုယဲၢ်န့ၣ်, လဲၤလူၤဟီပဒဲ လူၤပဒဲ လူၤပဒဲ, နကွၢ်ခိၣ်ခိၣ်ဒ်န့ၣ် စံၣ်န့ၣ် ကွၢ်ဘၣ်ထါစံၣ်န့ၣ် တၢ်ထွံၣ်ဒီးတကျၢၤသံကၢ်ကၢ်န့ၣ် ကျၢၤဝဲလဲၣ်ကိးဂၤ, တၢ်ဒုးန့ၣ် မဲာ်လၢဟးလူၤနၢတၢ်ဝဲလူၤခွဲတၢ်, နကွၢ်ယၤစံၣ်တခွဲတံၢ်ကရၢၢ်ဘိယၤတၢ်ဖျိး, နကွၢ်န့ၣ် ပှၤမ့ၢ်စံၣ်န့ၣ် အဝဲလူၤမးလၢပှၤညီန့ၣ်ဒၣ်န့ၣ် ဟးလူၤမးလၢပှၤညီန့ၣ်ဒၣ်န့ၣ်, ပှၤစံၣ်ပှၤလူၤဃုတၢ်အဝဲဟးလူၤစံၣ်, ကွၢ်ကွၢ်ကွၢ်, ပှၤအိၣ်လၢဖးအိၣ်န့ၣ် ဘၣ်မၤတၢ်န့ၣ်ဒီး, တဲအိၣ်လၢဖးလီၤမုာ်ဘၣ်, မုာ်ဧါ, လၢန့ၣ်ထိၣ်လီၤန့ၣ်မးနီၢ်အီၣ်ဘၣ်ဆၣ်ဒံးဘၣ်န့ၣ် ဟဲကီးဒိတၢ်ကီးလီၤဒုးဘၣ်စိာ်ဒီးဆီအံၤဒီး, ကွၢ်ကွၢ်လၢ, လၢထိၣ်လီၤအံၤ, ဖျါသးလဲၤလူန့ၣ် ဘၣ်မၤအီၣ်ဘ့ၣ်လဲၣ်. ကဲ ယဖိဒါလူၤထံလံထံ, လူၤတၢ်ဖိထံလံ မုၢ်ဟါလီၤ ဟဲထီၣ်အိၣ်လၢအဝဲၢ်နီၢ်ဟံၣ်ပူၤန့ၣ်, လူၤထံလံထံ, အဝဲဒိးအီၤဒီးခီၣ်ဖံးစုဖံးခီၣ်ဖျီၣ်လီၤ, လီၤပှၤဖးမၤကနၤယိၤဒၣ်, ဒီးတၢ်အိၣ်ဒၣ်ဖဲန့ၣ်မးဒီး ကဲ ကွၢ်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 , ယဖိဒိၣ်ယလံၤဟဲလံ, ယဒိၣ်ဟဲဒီးအဖိ, ဒၣ်ဟဲကွၢ်ထီကလဲၤထီဆၢ, လဲၤဆီဒၣ်ဒၣ်, တၢ်ဒိၣ်လၢအယံၤသ့ၣ်, မ့ၢ်ဆီပှၤဒိၣ်အဖီဂီၤဘ့ၣ်န့ၣ်, ဆီပှၤဒိၣ်ဘ့ၣ်, ဒီးတၢ်ခံဘ့ၣ်ပာ်လၢန့ၣ်န့ၣ်လၢန့ၣ်လီၤ မ့ၢ်ဖီဟဲက့ၤန့ၣ် န့ၣ်သ့ၣ်, ယမၤဖိမုၣ်မၤန့ၣ်လံလံလံ, ပူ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 , လံၤပှဲၤဆါဆါဒ်လံ, ပပၢ်မးပပၢ်, လၢန့ၣ်လၢန့ၣ် ပှဲၤဆါဆါဒ်လံနၤ ကွၢ်ကွၢ်, အပၢ်မး, လံၤပှဲၤဆါဆါဒ်လံ, လၢပၢ်ဝံၤ, လၢနဟဲကီးတၢ်ဃါလဲၣ်နီၤ. ဆီဖါကီၤဟါအံၤ, အတဲ, အဘါယွၤဟဲကီးမၤန့ၢ်လီၤတၢ်အံၤ, နမ့ၢ်ဖီပိာ်န့ၣ်ကနၤလီၤ, တၢ်ဂီၤ, မၤဂီၤတၢ်ဂီၤဒီး ယဲဒၣ်ဒီး ဖိဒါလီၤနုာ်တၢ်ဒီးမုၢ်နၤ, အဟဲဒိးကါခိၣ်ဒိးသၢဂၤလီၤဒီး တီဒီးတၢ်လီၤနီတဘၢဘၢ, ပှၤဟဲအိၣ်ဘှံးလၢခံပူၤဆါကၠီ, ယဒိးန့ၢ်တၢ်ဂီၤယနံၤဘၣ်ယကသံ, အဖိနုာ်အခီၣ်တသ့ ဖိနုာ်အကံသ့, တၢ်ခံပူၤဆါကၠီ, အံၤန့ၣ် ပကအီၣ်လီၤအံၤ, ဆီညၣ်, ဆီထီဆီတဘ့ၣ်အီၣ်ဒ်တံၢ်ဧါ, တဂီၤညါန့ၣ်, ယဲဒ်ယကအီၣ်လီၤ, အကထီဘျီဒံးဘၣ်ယၤလီၤ အသူၣ်လိၣ်, အီၣ်ဝဲဂ့ၤလီၤ. အမ့ၢ်ဟါ အမ့ၢ်ဟါ အံၤဘၣ်မၤမ့ၢ်လံ. ကဲ လ့ၣ်ထံၣ်ဧါ, အီၣ်လံတၢ်အီၣ်တၢ်အီ မၤလီၤအီၣ်မ့ၤလံ, အီၣ်လံ တ့တၢ်ဘ့ၣ်ဝံၤလီၤ အီၣ်မ့ၤလၢခိၣ်လီၤ, တၢ်ဖီဝဲလၢ, ကဲ ယဒိၣ်ဟဲတၢ်, ယဒိၣ်ဟဲတၢ်ကိၤအီၣ်ဝဲဒၣ်, ယဒိၣ်ဟဲကိၤအီၣ်ဝဲဒၣ်အီၣ်တၢ်အီလံ, ဆိၣ်ပြးဝဲအံၤ မုၢ်တိၢ်ဒုလံ, ကဲအီၣ်ဃီယၤ, ဒိၣ် အီၣ်ဃီန့ၣ် အဝဲတၢ်မုၢ်အီၣ်သးဒ်လဲၣ်, ကစံၣ်လီၤဟီ ယဲစံၣ်လီၤဟီ, အီၣ်ဘၣ်ယအီၣ်လီၤန့ၣ် အီၣ်လံ, ဖိတဂၤကုၢ်ထီၣ်ပဲာ်ကၠီလၢၤဘၣ်, မၤတၢ်လၢဖးဝံၤလီၤဘၣ် အိၣ်လၢဖးဝံၤမုၢ်နၤ, တၢ်ဘၣ်ပာ်တဘီၣ်ဘၣ်, လၢဆီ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 လၢဂၤ, ဒၣ်ဘၣ်ယၤလံ, ဘၣ် ကစၢ်ဆိၣ်ဂ့ၤတၢ်အီၣ်လၢကတၢၢ်ကတီၤသးဖံးအီၣ်ဒီးကဲနီၢ်ခိသ့ၣ်ညါဖံသွံၣ်ထံလၢအဂ့ၤ ဒီးပကသ့အိၣ်မူမၤလၤကပီၤက့ၤနၤ ဆိၣ်ဂ့ၤတၢ်အီၣ်ဆိၣ်ဂ့ၤပှၤကိးဂၤဒဲးလၢခရံာ်မံၤတက့ၢ်. အၤမ့ၣ်. ကဲအီၣ်လံ အီၣ်လံ, ဝဲဒၣ်ဘၣ်ညါဒုး, ဝံၤဆၢဆၢ, မုၢ်ဆါဟဲ, အီၣ်လၢဘျီကွၢ်ထိၣ်ဖိလံၣ်ဖိယူၤလၢန့ၣ်, အ့ၣ်ကွၢ်န့ၣ် ထိၣ်ဖိ, ဒီးကွၢ်လၢထိၣ်ဘ့ၣ်န့ၣ် ကၠီလီၤလၢတ့ၢ်, အီၣ်လံ, အီၣ်မ့ၤလၢပျီၢ်ရၢန့ၣ် အီၣ်မ့ၤဒီး, ပူဖိဒိၣ်ဖိ, နီၢ်ခုၣ်ဘၣ်မၤက့ၤဝဲ gentle gentle, နီၢ်ခုၣ်မၤလီၤမ့ၤဧါ, ခုအီၣ်မ့ၤမးမ့ၢ်, ခဲအံၤအီၣ်ဂ့ၤအီၣ်ဝါလံ, ပှၤအီၣ်ယဲဒ်, ယအီၣ်ဝံၤလံ ပှၤအီၣ်အံၤ, အီၣ်ဘၢဘၢ အီၣ်ဘၢဘၢ, တၢ်မ့ၢ်ခံက့ၤလံ အီၣ်ဘဲ အီၣ်ဘဲအဒိၣ်, အီၣ်မ့ၤဘဲ အီၣ်မ့ၤဘၢ တၢ်ဆီလဲၤဟီလံ တၢ်ဆီလဲၤဟီလံ ကွၢ်လၢန့ၣ် ထီၣ်လါကဲးကဲးလံ ခဲကိာ်လါလံ ကွၢ်လဲၤမညီ, ဟါ, ကဲတုၤဒီးခိၣ်လံန့ၣ် အဘူးအတံၢ် အမုၢ်ဂၤဖါတံၢ်, အမုၢ်တခွါအိၣ်ကိးဒီးအဂၤတဂၤလံ ကလဲၤဒိးန့ၢ်ကွၢ်တၢ်ဂီၤတဘ့ၣ်, ကဲတုၤခိၣ်, ပှၤလၢဟဲတတုၤဘၣ်, အဒုးဟဲတုၤနီတဘျီဒံးဘၣ်အဃိန့ၣ် လဲၤကွၢ်ကွၢ်တဘျီ, မုၣ်ဖိ, မုၣ်ဖိဧၢ မုၣ်ဖိဧၢ, လ့လ့ဟဲအိၣ်ကိးဘၣ်တုၤလံ ဟဲတုၤနီၤလ့လ့ဒီး, ဟါ, နဂၤပၢ်အဝၤတပၢ် ဒီဖိမိၢ်ခံဂၤန့ၣ် ဟးဝၤပၢ်ဒီးနီတဂၤလၢၤဘၣ် ဒီးဆ့ၣ်နီၤလၢတၢ်လီၢ်, လ့လ့မုၣ်ဖိ, hello, good, ကဲမိၢ်တဝဲဒၣ် သးတဟဲဘၣ်ဒီးဘျီညါ ဟဲတုၤညါညါ ဘၣ်မူလီၤဝဲနီတဂၤ, ဝဲယဲကၠိလီၤ, ပုၢ်ပုၢ်ပုၢ်, ဘၣ်ပုၢ်လီၤက့ၤ, ပုၢ်လီၤက့ၤ, ဟဲတုၤနီတဘျီ, မၤကျဲဒၣ်ဒီးလၢခီပုၢ်တကဲ, မၤကဲ, ဝဲနီၢ်ဟဲတုၤလံနီၤ အိၣ်ဆူၣ်အိၣ်ချ့, မၤဘၣ်ဝဲပုၢ်နၤ တုၤဘၣ်တၢ်ခါမတၤဒိလီၤ, ကနၤ thank you လီၤဝဲ, မုၣ်ဖိထံၣ်နၤဘၣ်စီစီ နီၢ်ဒိၣ်နီၢ်ထီထံၣ်နီၤဘၣ်ဂၤ, နမ့ၢ်ဟါ လၢမ့ၢ်ဟါ, နမ့ၢ်ဟါ, တၢ်ခိၣ်ဖးဒိၣ်ကံနၤ, ဟါ, လၢမ့ၢ်ဟါ မ့ၢ်ဟါ, အဝဲသ့ၣ်ဒွဲၣ်ဝဲက့ၤ ပှၤဒွဲၣ်, ခဲကိာ်တလါ, ကွၢ်တၢ်လံ. ကွၢ်လံ ကွၢ်လံ, မ့ၢ်ဆံးဖိ, ကွၢ်လံ ဟီၣ်ခိၣ်ဖီန့ၣ်, အမၤလဲၤပိာ်အကျဲဘိန့ၣ်, လီၤလီၤလီၤတုၤအလူလၢ်လၢ်န့ၣ်, န့ၣ်န့ၣ်န့ၣ်, ပှၤညီလၢဒိၣ်ကၢ်သဲး, အဝဲ, ယဖိဒိၣ်ဂၤအံၤ ဘၣ်ဃးလၢအဝဲမၤတၢ်သူၣ်အဖျးမး ဟဲဆဲးကွၢ်က့ၤဝဲပှၤမၤတၢ်မ့ၢ် supervisor, supervisor လၢန့ၣ်အဃိန့ၣ် ဟဲဆဲးကွၢ်က့ၤဝဲ, လၢန့ၣ် ယဝဲနီၢ်ဒိၣ်ဟဲတုၤနီၢ်ဘျီ ဟဲတုၤခါအံၤလၢ်တခါ, ဟဲကိးဒုးဖီထီၣ်တရၣ်, အ့တၢ်လိၣ်ပဟဲတုၤသီခါဒၣ်, ဖီတၢ်ဖးညါဒၣ်, လဲၤတုၤအတုၤလၢကိးဘိညါ, ယမၤန့ၢ်အကရၢၢ်တဝံၤဒံးဘၣ်မး, လၢအကရၢၢ်လံ, တၢ်ဟဲမၤခဲလၢာ်ဝဲ, နီၢ်ခုၣ်န့ၣ်, နီၢ်ခုၣ်အဒိတၢ်ဘၣ်တဲဝဲတၢ်ကျါသးမၤခဲလၢာ်လီၤတဲ, ဒီးဟဲတုၤမနၤမုၣ် Rosemary, လၢဘုခ့သၣ်ယကသူၣ်အဘုခ့သၣ်ယနကိးဘၣ်ဟဲက့ၤ, တၢ်ဘ့ၣ်ပခဲ, ခဲကိးလါ, တၢ်ဘ့ၣ်ဟီဒီး, ပကမၤဝဲဒၣ် activity ground မး တၢ်ဘ့ၣ်, ကကွၢ်ပၢၢ်က့ၤဝဲမး ဒီးအိၣ်ဒ်လဲၣ်ဘျုးဘ့ၣ်ညါလီၤဒူၣ်, တၢ်ဘ့ၣ်ဝဲပာ်ပျီမး, ပှၤကထဲးပၢၢ်က့ၤအီၤမး ဆဲးဒဲးမ့ၢ်က့ၤခဲကနံၣ် ဟီၣ်ခိၣ်ပူၤလဲၤလဲၤ, ကထဲးပၢၢ် ပဟဲထီၣ်တၢ်ဘ့ၣ်ခံဆွံ, ကတ့အီၤ, တၢ်ဖျးပှဲၤဟီၣ်ခိၣ်လၢမး, ပှဲၤလၢအလီၤသးမၤစ့ဖံဘ့ၣ်, တၢ်စ့ခိၣ်မး အမ့ၢ်မၤတၢ်ရဲၣ်ကျဲၤနၤ ဆၢလူပံဟဲ, မၤဝဲ proposal ဖဲသ့ၣ်ခိၣ်ခီၣ်ထံးမး လၢန့ၣ်ပှၤ, မၤဟံၣ်လၢပှၤလၢပှၤ, ဘျီဒီး, အတၢ်လီၤဖံးလီၤတဘ့ၣ် လၢအတဒၢတဘ့ၣ်န့ၣ်မး က့မိၢ် လဲၤတုၤတၢ်လူၢ်ဘိခိၣ် လဲၤကွၢ်လၢမပၤတဘ့ၣ်န့ၣ်, ယဘိးဘၣ်, နကကၠိသးဟူဘၣ်, အတၢ်အိၣ်ဒ်လဲၣ်န့ၣ်ဘ့ၣ်ဒံး, နညါဆါဝဲ လဲၤလဲၤတုၤဖဲတၢ်လူၢ်ဘိန့ၣ် ခိၣ်နၢ်ကွၢ်လီၤကၠိယါန့ၣ်, တဲနၤ, က့ၤကွၢ်လီၤက့ၤလၢတၢ်ဂီၤပူၤက့ၤသၣ်, လ့ၣ်လၤဟဲလ့ၣ်လၤယ့နၤ, ဒီးသုဟးလ့ၣ်လၤယ့ သုတမၤတလံၤတလဲၣ် ကွဲးနီၣ်ကွဲးဃါတၢ်စံၣ်ပာ်က မၤမံၤကရၢၢ်မးတၢ်ဖျၢၣ်န့ၣ်, ယနီၢ်ဒၣ်ဝဲတၢ်လီၢ်လိၣ်ဘၣ်ကိးဝဲလၢဒိကံမး, တၢ်လၢ ဝဲပတၢ်လီၢ်ဘၣ်ကိးဝဲဒၣ်လၢထူယံၤမး, နတၢ်လီၢ်န့ၣ်, နယဝဲၢ်နီၢ်ကိးဝဲလၢဒိကံ, ပကစးထံအကိးခဲအံၤတဲအါဒီးဖိ, ဝဲပတၢ်လီၢ်ဒုးကီးလီၤဝါကိးဝဲလၢထူယံၤမး, နယဝဲၢ်နီၢ်ကိးဝဲလၢဒိကံ, ယကနၣ်မုာ်က့ၤ, ဒိကံ, တၢ်လၢဒိကံန့ၣ် ပဟဲအိၣ်လၢဒိကံလၢမုာ်မး ဒ်လဲၣ်ပှဲၤဝဲဒၣ်, ဟါ, ဒီးအကရၢၢ်အိၣ်ဝဲမး တၢ်ခါန့ၣ် အပှၤကရၢၢ်တဘ့ၣ်တဘ့ၣ်ဂီၢ်, အအိၣ်ဘျုးဘ့ၣ်ညါန့ၣ် အိၣ်လွံၢ်ဘ့ၣ်ယဲၢ်ဘ့ၣ်ညါ, ဒီးယခဲတနံၤညါအံၤ school holiday, Easter အဃိန့ၣ် အဝဲသ့ၣ်ဟဲတၢ်ဟးအိၣ်ကိးပှၤ, အလိာ်ကွဲဟဲဒီဒူၣ်ခဲကိာ်ကဟဲဒံးခံဒူၣ်သၢဒူၣ်န့ၣ် နမုၢ်ယုၢ်ဟဲယၤမ့ၢ်ဧါ, မုၢ်ယုၢ်, ခဲအံၤ ပရိကွဲသူၣ်လီၤန့ၢ်ပှၤကိးကံတခိၣ်နီၤ, အဝဲ ဟဲသူၣ်အီၤန့ၢ်ပှၤကိးကံခိၣ်ယၤ မံၤပှၢ်ဟဲခိးကနၤ, မံၤပှၢ်တစဲးဆးဘၣ်, ဒီဒူၣ်န့ၣ်ကွၢ်လံ, ဆူရမုၣ်လဲပူဆူရလဲပူဆူရ တူၢ်မုၣ်န့ၣ် ပှၤတစံးဆၢအီၤ, အဝဲဒၣ် ဖဲမုၢ်ကျါန့ၣ် ပှၤညါပှၢ်ဒိၣ်တၢ်လီၤ, ပှၤညါပှၢ်နၢ်စံ နက့ နမ့ၢ်ဒိးန့ၢ်တၢ်ဂီၤန့ၣ် အဝဲတဝံၤ, နမ့ၢ်ဒိးန့ၢ်တၢ်ဂီၤန့ၣ် အကျါလိာ်လၢနတၢ်န့ၣ်, နတၢ်ကျါလံ, အဝဲနမ့ၢ်ဒိးန့ၢ်တၢ်ဂီၤန့ၣ် တဝံၤအဘီဘိ, ကနၣ် ကနၣ်, တခိၣ်ဆံးလီၤအံၤ, ပတဲဖးလီၤ, ခဲကိာ်တလါဘၣ်ဘၣ်လီၤအံၤ, ပတီထီၣ်က့ၤအဃၢၤဝါဝါတလၢာ်မး, ကသိး အံၤမၤတီဝဲန့ၣ်ခိၣ်ကနၣ်, တၢ်လံခဲကိာ်လါဟဲချီက့ၤအထံနီၤ, အံၤဒိၣ်ဟဲကိာ်ဝဲကိာ်ဟဲချီဝဲထံ အတၢ်ဘဲဒၣ်အဂ့ၤလဲၣ်ဒီး, အီၣ်အံၤကိးကံ ဟဲမၤဒ်ပဘၣ်တီၢ်လီၤက့ၤ, ညါပဘၣ်တီၢ်လီၤက့ၤပ video တခါမး ပှၤဟဲတဘျုးကိာ်လံ, ပှၤဟဲတခါတခါတခါဘၣ်တၢ် ပှၤဟဲအိၣ်ကိးပှၤမး, ဟဲကိးနၢ်, ကွၢ်လီၤသးဒီး, အခီဖျီ, အခီဖျီန့ၣ်, ခီဖျီဂ့ၤယံၤ, တၢ်တမံၤ လၢခဲမဟါဒီး, ကဲကဲမိၢ်ယကသံကွၢ်နၤခါ, နဟဲဟးလၢနတၢ်လီၢ်ယဲ မုၢ်ဧါ, နတဲတၢ်လီၢ် တၢ်လီၢ်ပှၤကိးဝဲယၤလဲၣ်, ဒိကံ, ဒိကံ, အဝဲ ယနီၢ်ကိးဝဲလၢဒိကံနီၤ တၢ်လီၢ်လၢ တၢ်လၢထူယံၤမး, ထူယံၤန့ၣ် အဝဲကိးလၢဒိကံ, ဝၤနီတဘျီန့ၣ် လဲၤလီၤကိးဖဲအခိၣ်ထိကဲဒီး, ယဟဲက့ၤတီန့ၣ်နၤ, ယဘၣ်က့ၤတီသ့ၣ်ဖးဒိၣ်ထူၣ်, ကဲပသူၣ်အတၢ်လၢဒိကံ ခဲကိာ်လါဒုဒိကံဒု open to all လီၤ ပကဟဲအီၣ်တၢ်အီတၢ်ဖံ, ကဲလၢယသ့ၣ်ခိၣ်မုၣ်နီၤ, မၤတယါလဲၣ် ဖိဒိၣ်ဟဲထူန့ၢ်ဒၣ်, ကနၤလီၤ, တၢ်ဘၣ်သူၣ်ဘၣ်သးယၤ, မ့ၢ်တဘၣ်ဘၣ်န့ၣ် တဲသ့မး, ကဲ, အဝဲလၢဟံၣ်ကစၢ်, ကျီကစၢ်မး, ဝဲဒီးဖိတဖျၢၣ်ကွၢ်တၢ်တဘၢပှၤ, ပှၤမူၤပှၤနီၢ်ပှၤ, ပှၤမ့ၢ်က့ၤပူၤသးသူၣ်သ့ခဲလၢာ် တၢ်ခါအံၤဘၣ်ယိၣ်တဲလၢဝဲသူၣ်အဃိယဒိဝဲတၢ်ဂီၤမူ OK ပှဲၤနီၤ, နမ့ၢ်တဒိတၢ်မူတဲသးသူၣ်ဘၣ်ဒီးဝဲ, အဝဲလဲၤဖဲလဲၣ်, ကဲ, က့မိၢ်, က့မိၢ်က့ၤဒၣ်ဟုဘၣ်လီၤ. ကဲ, က့ၤထီၣ်, ယဘၣ်ကိၤအါအံၤဝဲ, ဘၣ်ကိၤအါအံၤဝဲနီၢ်မး, က့ၤထီၣ်, ထီၣ်အံၤယနီၤ, က့ၤထီၣ် က့ၤထီၣ်, ကိၤအါဝဲနီၤ, ဘၣ်ဆီၣ်လီၤက့ၤအီၤဒီး အန့ၣ်မ့ၢ်, မုၣ်ဖိဧါ, အန့ၣ်မ့ၢ်ဒိးဒီးလၢဆၣ်လူပံၤကါထီၣ်ပာ်လၢၤဘၣ်. ကဲ က့ၤက့ၤလီၤတဂၤ, မုၣ်ဖိ bye bye, bye bye, လဲၤမ့ၢ်ဘၣ်, no thanks, က့ၤလံ. ညါအံၤ, ဂီၤညါဟဲလီၤလၢအသီဖုဒီး, မ့မ့ၢ်နာ်က့အဝဲဆီတလဲ, မ့မ့ၢ်ဆီတလဲဆ့ကၤလၢအသီ, အသီတနံၤနီၤ ဟဲလီၤလၢအသီဖုဒီး, ပမၤပျီတၢ်လိၣ်ဘျီဒီး, ပျီလံ သူၣ်လီၤဝဲတၢ်ဖီ, ဟဲလီၤမုာ်အါလံ, အဆီတလဲဝဲလံ. ဒီးတၢ်ဖိခိၣ်န့ၣ် တၢ်မနုၤအဖိဆံးဃီန့ၣ်, နသူၣ်အတၢ်ခိၣ်န့ၣ်, လၢတၢ်ဖီလာ်ခိၣ်န့ၣ်, ဟါ, ပှၤဒ့ဝါလဲၤသူၣ်လီၤတၢ်လံ, ဟဲမၤ, အမူကိးဟဲမၤစၢၤတၢ်, လဲၤလံ. မၤခိၣ်လိၣ်ဖျါလံဧါ. မၤပာ်လဲၣ်, တၢ်သူၣ်တၢ်ဖျးမူဒါခိၣ်ယံၤ. အမူကိးမၤလဲၤလူန့ၣ်, ဒ်အဖိမုၣ်ဆ့ၣ်နီၤကီၢ်န့ၣ်, ပၢ်နအ့ၣ်ဆါဖံဟီ, ယထံၣ်ယနီၢ်အိၣ်လၢယိၤကီၢ်အပၢလီၤဝဲ, လၢအဝဲတခါန့ၣ် လၢအန့ၣ်န့ၣ် mushroom sauce, တၢ်ခါန့ၣ်, မ့ၢ်တၢ်ခါန့ၣ် sauce တဘ့ၣ်ဘၣ်. ကဲ, အဝဲအံၤ friend ဒုးအီၣ်ကဒီးလံလၢဟါခီ, ပကမၤကတၢၢ်ဝံၤတၢ်အီၣ်မူဖံလီၤ, တၢ်ဘျုးလီၤ, ထံၣ်လိာ်သး ထံၣ်လိာ်သးလၢ school holiday အဃိန့ၣ်, ဟဲဖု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 , ပျီယံၤ,